ကဲ ဂီၤနံၤဟါလၢအဂ့ၤ ယခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ် မုၣ်ကမဲဖိဃဲခဲလၢာ်ခဲဆ့ လၢဟီၣ်ခိၣ်ဒီဖျၢၣ် ကီၢ်ပူၤကီၢ်ချၢ တၢ်တနံၤ ဒ်ယမ့ၢ်ထံဖိကီၢ်ဖိကညီ ထံဖိကီၢ်ဖိတဂၤအသိး ယအဲၣ်ဒိးသ့ၣ်ညါက့ၤဝဲဒၣ်ခိၣ်နၢ်အတၢ်ဖံးတၢ်မၤ လီၤတံၢ်လီၤဆဲးတခါ ဖဲအသီ 30 မဟါ November အသီ 30 န့ၣ် စီၤလါသ့ၣ်န့ၣ်သံ, မီၤလါသ့ၣ်န့ၣ်သံ, သံဝံၤဘျီန့ၣ် ထံဖိကီၢ်ဖိလၢဟီၣ်ခိၣ်ချၢဒီတဖျၢၣ်န့ၣ် တမ့ၢ်လၢ ပလီၢ်ကီဆၢပပှၤကလုာ်သံအဃိပသးခုတမ့ၢ်ဘၣ်. ခီဖျိသးလၢပပှၤကလုာ်မၤသကိးဒီးပယီၤဒုၣ်ဒါသုးမီၤစိရိၤဒီး ယီၤကဒါဘီအဃိန့ၣ် အသံန့ၣ် ပှၤသးခုဝဲ ဒီးလၢပှၤသးခုအကျါန့ၣ် ယဲစ့ၢ်ကီးယတဲလီၤလၢ ခီပညီ ကြၢးဝဲဘၣ်ဝဲလီၤလၢ သံဒၣ်ဝံၤလီၤ. ဘၣ်ဆၣ်န့ၣ် ပပှၤကလုာ်သံလီၤမၢ်တဂၤန့ၣ် ပလီၢ်ကီက့ၤ ဒီးအဟံၣ်ဖိဃီဖိစ့ၢ်ကီးကလီၢ်ကီလီၤ, မီၤလါသ့ၣ်သံန့ၣ်, ဒီးအတံၤဖိသကိးဖိအတၢ်ကရၢကရိစ့ၢ်ကီးကလီၢ်ကီက့ၤအီၤလီၤ. အဝဲန့ၣ်ပသမၢလီၤတအိၣ်ဘၣ်. ဘၣ်ဆၣ်န့ၣ် ယအဲၣ်ဒိးတဲလၢ တၢ်လၢ BGF န့ၣ် အမၤသကိးဒီးပယီၤတမ့ၢ်ဧါ, အအိၣ်ပယီၤလါလဲတမ့ၢ်ဧါ, ဘျီဒီး အဆိကမိၣ်ပယီၤတၢ်ဆိကမိၣ် မၤပယီၤတၢ်မၤတမ့ၢ်ဧါ, ယအဲၣ်ဒိးတဲဝဲဒၣ် KNLA ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဖဲမဟါတနံၤန့ၣ် ယထံၣ်ဝဲဒၣ်ပှၤလဲၤခူၣ်လီၤစီၤမီၤလါသ့ၣ်န့ၣ် ပထံၣ်ဝဲဘိၣ်ကၠီၣ်န့ၣ် အလံာ်ဟးထီၣ်တဘ့ၣ်လၢ ကွဲးဝဲဆူ BGF အအိၣ် ဒီးတုၤအဝဲန့ၣ်န့ၣ် ယကပာ်လီၤဃုာ် လံာ်တဘ့ၣ်န့ၣ် ယကပာ်လီၤဃုာ်, ဒီးအဝဲကွဲးဝဲဒၣ်ပှၤတဲဝဲန့ၣ် ယကပာ်လီၤ. အဝဲကဲတၢ်သးဒ့ဒီဒိၣ်မး, ဝဲခဲန့ၣ် စရီလၢပပာ်အီၤလၢပဒုၣ်ပဒါန့ၣ် နၢ်ပၢၢ်တၢန့ၣ်ပယီၤလီၤ, သုးမီၤစိရိၤတၢပယီၤန့ၣ်ပယီၤလီၤ. BGF ပတပာ်ဒုၣ်ဒါဘၣ်, ဘၣ်ဆၣ်ပတဲအီၤ BGF န့ၣ် တဘၣ်ဟဲထီၣ်လၢပယီၤကဆူၣ်တဂ့ၤ. သုးက့ယဲၢ် သုးက့တၢ သုးက့ခံသၢ သုးက့နွံ သုးက့လွံၢ်ဃု တဘၣ်ဟဲထီၣ်တဂ့ၤ, BGF အိၣ်လၢ BGF လီၤ, ဟဲထီၣ်တဂ့ၤ, ဟဲထီၣ်တဘျီန့ၣ် ပှၤကခးသု, မ့ၢ်ဟဲထီၣ်လၢပှၤကညီတၢ်လီၢ် ပှၤကညီဘၣ်ခးလီၤ. အဃိန့ၣ် BGF န့ၣ် မၤပယီၤတၢ်မၤဒီး ပယီၤရိရဲဒီးသးဆၢကတီၢ် BGF ဟဲအိးထီၣ်န့ၢ်အကျဲ, BGF တိဖျိကျဲ, BGF ပာ်ဖျါထီၣ်တၢ်ဘံၣ်တၢ်ဘၢအကျဲ. အဃိန့ၣ် ယဲယအဲၣ်ဒိးတဲဒ်သိးသုးခိၣ်ကျၢၢ်ဘီကၠီၣ်တဲလီၤ, ပှၤကျါန့ၣ်အိၣ်စရီလၢအဂၤတဘ့ၣ်, အိၣ်စရီလၢအဂၤတဘ့ၣ်. အဃိန့ၣ်န့ၣ် ယအဲၣ်ဒိးတဲ BGF န့ၣ် ဟဲထီၣ်လၢပှၤကညီတၢ်လီၢ်န့ၣ် တကြၢးဟဲထီၣ်ဘၣ်, နပှၤကလုာ်အတၢ်လီၢ်, နတံၤဖိသကိးဖိတၢ်လီၢ်, ပယီၤမ့ၢ်ဟဲထီၣ်န့ၣ် ဟဲထီၣ်ဒၣ်ဝဲ, ပယီၤမ့ၢ်ဟဲထီၣ် ဟဲထီၣ်ဒၣ်ဝဲ. နဟဲထီၣ်လီၤ ပှၤခးကမၣ်နၤလီၤ, ပှၤခးကမၣ်နၤ ပှၤပာ်နၤဒုၣ်ဒါလီၤ. အဃိန့ၣ် ယအဲၣ်ဒိးတဲသု, သုမ့ၢ် BGF န့ၣ် သုမၤပယီၤတၢ်မၤ, သုအီၣ်ပယီၤမ့ၤ, သုအီပယီၤထံ, သုဆိကမိၣ်ပယီၤတၢ်ဆိကမိၣ်, နတမ့ၢ်ခဲလၢာ်ဘၣ်, တနီၤန့ၣ်ဂ့ၤဒိၣ်မး, ခိၣ်နၢ်တနီၤန့ၣ် သူၣ်အိၣ်သးအိၣ်ပှၤကလုာ်လီၤ. ပနၢ်ပၢၢ်, ဘၣ်ဆၣ်န့ၣ် အခီဖျိသးလၢအတပျိာ်လဲဒံးအသးလၢပပှၤကလုာ်ဘၣ်အဃိန့ၣ် ထံဖိကီၢ်ဖိလီၢ်ကီၢ်ချၢခဲလၢာ်န့ၣ် BGF န့ၣ် တၢ်တူၢ်လိာ်အီၤလၢပှၤကညီဖိတသ့ဒံးဘၣ်တခါလီၤ. သုမ့ၢ်ဆီတလဲဂ့ၤ သုဘဲတစ့မ့ၢ်ဂ့ၤ, သုမ့ၢ်ဆီတလဲသုတၢ်သူၣ်ပာ်သးမ့ၢ်ခဲလၢာ်ခဲဆ့န့ၣ် ပှၤကညီဖိလၢကီၢ်ချၢကီၢ်ပူၤခဲလၢာ်အဲၣ်သုလီၤ. ပှၤတကိးသု BGF ဘၣ်. ဒီးသုမ့မ့ၢ်ဘၣ်ဖု BGF လၢပျၢၤ 100% လၢမၤပယီၤတၢ်မၤဘၣ်ဆၣ်နာ်က့ ဖဲပယီၤဟဲထီၣ်ခးပှၤကညီမ့ၢ်ဂ့ၤ, ဖဲပယီၤဟဲထီၣ်လါခ့မ့ၢ်ဂ့ၤန့ၣ် BGF လ့ၤတက့ၤတကြၢးပာ်ဘၣ်, တကြၢးပာ်ဘၣ်. သုကဘၣ်အိၣ်လၢသုတၢ်လီၢ်, သုကဘၣ်မၤသုတၢ်မၤ. အဝဲန့ၣ်ပပာ်လၢတံၤသကိးသ့ဒံး, သုကျိခိၣ်ကဘၣ်ဃးသးလၢပယီၤအိၣ်, ပပာ်တံၤသကိး, အခဲသုကျိခိၣ်ဟဲက့ၤဃာ်လၢပှၤကညီအိၣ်ဒီး သုးက့တၢတုၤသုးက့နွံန့ၣ် သုကတဲလီၤလၢသုးက့နွံဘၣ်ဃးဒီးသု သုးက့ဃုဘၣ်ဃးသုတမ့ၢ်ဘၣ်. သုးက့တၢတုၤသုးက့နွံန့ၣ် BGF သုတံၤဖိသကိးဖိအိၣ်, သုခိၣ်သုနၢ်အိၣ်, သုကမျၢၢ်အိၣ်, သုကဘၣ်ဆိကမိၣ်ယံၤ သုတဘၣ်ဃးသုကျိခိၣ်လၢ အဝဲ KNLA လၢသုးက့ယဲၢ်, အခီပညီလၢတမ့ၢ်လၢသုးက့ယဲၢ်မးတဘၣ်ဃးဒီးပှၤ သုးက့ယဲၢ်ခးပှၤအဃိပခး, သုးက့သၢခးပှၤအဃိပခး, သုးက့တၢခးပှၤအဃိပခး, အတဘၣ်မ့ၢ်ဒ်န့ၣ်ဘၣ်. အကဘၣ်မ့ၢ်လၢ ဒုၣ်ဒါန့ၣ် မ့ၢ်လဲၤထီၣ်ခးန့ၣ် သုဘၣ်ထုးလီၤက့ၤအီၤတခီ, ပြဲးအီၤတခီ, အမ့ၢ်လဲၤမၤသံပမိၢ်ပၢ်ပုၢ်ဝဲၢ်န့ၣ် သုဘၣ်ပြဲးအီၤတခီ, အသုတပြဲးဘၣ် သုဆီၣ်ထွဲခံ သုဆှၢန့ၢ်အကျိချံကျိဝဲသး သုပာ်လၢပှၤကျါ, အဃိန့ၣ် ပထံၣ်ပသးတမုာ်ဘၣ်. လၢပတၢ်သးတမုာ်အဖီခိၣ်န့ၣ် မီၢ်လါသ့ၣ်သံမးန့ၣ်ဒီး ပဆိကမိၣ်ဒီး BGF, BGF ကျဲ DKBA, DKBA ကျဲ PCP ကျဲ အခီပညီတၢ်ကရၢကရိတဖုတဖုဒီးအိၣ်ဒီးမ့ၢ်နီၤ. အခဲပထံၣ်လၢ အဝဲန့ၣ် သုးမီၤခိၣ်ကျၢၢ်ဘိၣ်ကၠီၣ်န့ၣ် ကွဲးလံာ်တဘ့ၣ်လၢ မီၢ်လါသ့ၣ်သံန့ၣ် အဝဲသူၣ်ဘၣ်ဒိသးဘၣ်ဒိဒီးကွဲးစ့ၢ်ကီးလံာ်လၢ KNLA အခၢၣ်စး, ဒီးအဝဲမ့ၢ်ဝဲ KNLA သုးခိၣ်ကျၢၢ်စိဒီး ကွဲးဝဲလၢ KNLA ခၢၣ်စး. အဃိန့ၣ် ပတနၢ်ပၢၢ်ဘၣ်. ပတနၢ်ပၢၢ်တၢ်လၢ KNLA ဒီး KNDO န့ၣ် အိၣ်ဝဲလၢ KNU ပၢပြးအဖျါ ဒီးဒ်န့ၣ်အသိး ဝဲပကဲထံဖိကီၢ်ဖိကမျၢၢ်လၢဟီၣ်ခိၣ်ချၢ ကီၢ်ပူၤကီၢ်ချၢခဲလၢာ် ပဆီၣ်ထွဲပဟ့ၣ်ဂံၢ်ဘါ KNU ဒီး KNLA KNDO လၢပှဲၤလီၤ. မ့မ့ၢ်လၢကရၢလီၤဖးစ့ၢ်ကီး လၢအကြၢးဘၣ်ကျါန့ၣ် ပှၤဆီၣ်ထွဲစ့ၢ်ကီးလီၤ, ပှၤဟ့ၣ်စ့ၢ်ကီးလီၤ. နမ့မ့ၢ်လၢ BGF တဖုအံၤန့ၣ် အဝဲမၤပယီၤတၢ်မၤအီၣ်ပယီၤလါလဲ, အီၣ်ပယီၤဟုသး အီပယီၤထံလံအဃိ ပဆိကမိၣ်လၢအတၢ်ဘၣ်ဂီၢ်လံအဃိန့ၣ် ယသ့ၣ်ညါထံဖိကီၢ်ဖိလၢကီၢ်ချၢတဆီၣ်ထွဲအီၤဘၣ်, တဆီၣ်ထွဲဘၣ်. ဘၣ်မနုၤလဲၣ်, အတမၤပှၤကညီတၢ်မၤဘၣ်အဃိသတး ပတဆီၣ်ထွဲဘၣ်. မုၢ်တနံၤအမ့ၢ်မၤပှၤကညီတၢ်မၤ မ့ၢ်ဃးလဲအသးလၢပှၤကညီဘၣ်သ့ၣ်သ့ၣ်, ပှၤမ့ၢ်တဆီၣ်ထွဲဆိဆိ ယဲယကဆီၣ်ထွဲ, ယကဟ့ၣ်ဂံၢ်ဘါ, ယကတူၢ်ဆါသးလၢအဝဲသ့ၣ်အဂီၢ်စ့ၢ်ကီး. နမ့မ့ၢ် BGF ထံဖိကီၢ်ဖိမ့ၢ်ဘၣ်ကီဘၣ်ခဲဒီး အတပူၤဒီးပှၤနီတဂၤဘၣ်, ပဘၣ်မၤစၢၤလီၤ. ထဲဒၣ်ခိၣ်နၢ်လၢအမၤသကိးဒီးပယီၤသ့ၣ်တဖၣ်န့ၣ် မ့ၢ်ဘၣ်ကီဘၣ်ခဲဒီး ပဆိကမိၣ်ပသးကညီၤအလီၢ်တအိၣ်ဒံးဘၣ်. အဃိန့ၣ် ယတဲဒၣ်အံၤန့ၣ် တၢ်ဂ့ၢ်မိၢ်ပှၢ်န့ၣ် ယနၢ်ပၢၢ်တရှဲဘၣ်လၢ KNLA သုးခိၣ်ကျၢၢ်တဂၤကွဲးထီၣ်လံာ်လၢ အဝဲန့ၣ် မီၢ်လၤသ့ၣ်သံအဖီခိၣ်န့ၣ် အတၢ်တိာ်တၢ်မုၢ်လၢ်န့ၣ်မ့ၢ်တၢ်မနုၤလဲၣ်. အဒိမ့ၢ်အီၤလဲၣ် မၤသံပှၤကညီထံဖိကီၢ်ဖိလဲၤလိာ်ခးဒီးကဘီယူၤသံပူၤပူၤ, မ့ၢ်အီၤလဲၣ်မးတကွဲးဆၢဂ့ၤဆၢဝါ တကွဲးတၢ်သးကညီၤလၢပှၤကညီကျါနီတဘ့ၣ်ဘၣ်. အခဲအံၤမ့ၢ်အီၤလဲၣ်အပှၤသံ KNLA ကွဲးဆၢဂ့ၤဆၢဝါဝဲ ယနၢ်တပၢၢ်ဘၣ်. အဃိန့ၣ် မ့ၢ်အမၤဝဲပိာ်စၢ်ကလဲၣ် ယနၢ်တပၢၢ်ဘၣ်. အဃိန့ၣ် မ့ၢ် KNLA န့ၣ် အိၣ်ခံက့ဟီဧါ, အအိၣ်လၢအမၤတၢ်ဒီး BGF ဒီး NCA န့ၣ်တက့ၢ်, ဒီးအတမၤဒီး BGF ဒီး NCA တက့ၢ်န့ၣ်ဟီဧါ. အဃိတၢ်လၢယတဲန့ၣ် တမ့ၢ်ယသူၣ်က့ၣ်သးကါဝဲဘူးကီၤန့ၣ်ဘၣ်. ယနၢ်တပၢၢ်ဘၣ်လၢတၢ်ကရၢကရိအတၢ်ဖံးတၢ်မၤန့ၣ် ပှၤမၤဝဲကန့ၣ်လီၤဧါ. ပဒုၣ်ပဒါသံန့ၣ် ပဘၣ်ကွဲးဆၢဂ့ၤဆၢဝါလံာ်ကန့ၣ်ဧါ. ပပှၤကလုာ်သ့ၣ်စးဖီယီၤကဒါဘီဒွဲၣ်အူန့ၣ် ဟံးဝံၤစံၣ်လီၤထူတံၢ်နၤဝံၤ အမ့ၢ်သံန့ၣ်ဘၣ်ဆၢဂ့ၤဆၢဝါကန့ၣ်ဧါ. ယနၢ်တပၢၢ်ဘၣ်. အဃိန့ၣ် ယကပာ်လီၤလံာ်တဘ့ၣ်န့ၣ် သုကနၣ် ဖးလၢပယီၤကျိာ်, ဘူးကီၤန့ၣ်ကွဲးဝဲ, ဖးဝဲလၢပယီၤကျိာ်, ဝံၤဘျီဒီးသုကနၣ်သုသိၣ်သးလီၤ. ယဲဒ်ယ confuse လံ ယနၢ်တပၢၢ်ဘၣ် တၢ်တခါအံၤ. တဘျီတခီၣ် ထဲပနၢ်ဟူကန့ၣ်ဘျီန့ၣ် ပသးလၢအဆီၣ်ထွဲပသုးမုၢ်ဒိၣ်န့ၣ် ပသးသဟီၣ်လီၤစၢ်, ပသးသဟီၣ်လီၤစၢ်. ပမၤသ့ပအိၣ်ကစီဒီလီၤ. ဘၣ်ဆၣ်န့ၣ် ပပှၤကလုာ်ပသုးမုၢ်သံၣ်ဘိ တူၢ်ဘၣ်တၢ်ပကွၢ်တမုာ်ဘၣ် တဲလီၤလိၤလိၤလီၤ. ပယီၤသံအဂၤ 100 ပပှၤကညီသံတဂၤန့ၣ် ပမဲာ်ထံလီၤလီၤ. ပပှၤတဂၤ ပယီၤသံအဂၤ 100 ပသးခုလီၤ. ဘၣ်နၢ်ပၢၢ်ကန့ၣ် ခိၣ်နၢ်စ့ၢ်ကီးလၢအပၢထံအီၣ်ကီၢ်လၢအပၢတၢ်လၢအပှၤကလုာ်အဂီၢ်န့ၣ် ကဘၣ်မ့ၢ်သးကန့ၣ်ကဘၣ်အိၣ်. အပှၤကလုာ်သံအမဲာ်ထံတလီၤဘၣ် ဒုၣ်ဒါသံအမဲာ်ထံလီၤ, ကန့ၣ်နကမၤခိၣ်နၢ်ကလဲၣ်, ယမၤတဘၣ်ဘၣ်. အဃိန့ၣ် ယအဲၣ်ဒိးတဲလံာ်တဘ့ၣ်န့ၣ်အဂ့ၢ်လီၤ. လၢမီၢ်လၤသ့ၣ်သံန့ၣ် KNLA သုးခိၣ်ကျၢၢ် ကွဲးသဝီလွးတၢ်သးအုးအလံာ်တဘ့ၣ်, အဃိန့ၣ်မ့ၢ်လၢ KNU KNLA အပူၤမ့ၢ်တၢ်မၤအသးကလဲၣ်, ယနၢ်တပၢၢ်ဘၣ်. သုမ့ၢ်ဖီၣ်လီၤစုဒီး BGF န့ၣ် တဲပှၤလၢရှဲရှဲလၢဖီၣ်လီၤစုဒီး BGF လီၤ. မၤသကိးတၢ်နၢ်ပၢၢ်လီၤ. ပတခးလိာ်သးဘၣ်, တဲရှဲရှဲ. အခဲ BGF မၤတပျ့ၤဟးမၤတပျီဒီးဒီဒူၣ်ဒီး ထံၣ်လံဒီး သ့ၣ်ညါလံဒီး တဲလံဒီး သုမၤတၢ်န့ၣ် မုၢ်မသ့ၣ်ဒိၣ်မုၢ်ကၠိ, ဂုၤဒီးတသံက့ဘၣ် နီၢ်က့ဒီးတကးက့ဘၣ်. အဃိန့ၣ် ယကပာ်လီၤလံာ်တဘ့ၣ်န့ၣ် သုကနၣ်ကွၢ်ထံၣ်, ထံဖိကီၢ်ဖိလၢဟီၣ်ခိၣ်ချၢခဲလၢာ် ခိၣ်နၢ်သရၣ်သမါ သုးခိၣ်သုးနၢ်ပဒိၣ်ပှၤသုကနၣ်ထံၣ်, အကျိၤလိၤကါအံၤလၢ် ပှၤမၤဝဲကါအံၤလၢ်, ထံကီၢ်တဘ့ၣ်တၢ်ပၢတၢ်ပြးပှၤမၤဝဲကါအံၤလၢ်, ပှၤမ့ၢ်မၤဝဲကါန့ၣ်ဟီဒီး တဲလီၤန့ၢ်ဝဲလၢတၢ်ကစီၣ် ပှၤမၤကါအံၤလီၤ. အဃိန့ၣ် ပတတဲလၢၤဘၣ် လၢခံန့ၣ် ပတတဲလၢသုတၢ်ဂ့ၢ်တၢ်ကျိၤခါနီတဘျီလၢၤဘၣ်. တဘျုးနီၤ ယကပာ်လီၤ. BGF ကို အသွင်ပြောင်းပြီးတော့ ခစရ 1019 တပ်မှူးတာဝန်များကို သေဆုံးချိန်အထိ တာဝန်ထမ်းဆောင်ခဲ့ကြောင်း တင်ပြအပ်ပါတယ်။ ဆက်လက်ပြီးတော့ အခမ်းအနားအစီအစဉ် 3 အရ KNU KNLA မှ ပေးပို့သော ဝမ်းနည်းခြင်းသဝဏ်လွှာအား အမှတ် 3 တပ်နယ်မှူး ဗိုလ်မှူး စောမောင်ဝင်းမှ ဖတ်ကြားခြင်းဖြစ်ပါတယ်။ အဲဒါကြောင့် တပ်နယ်မှူးမှ ဖတ်ကြားပေးမယ် လေးစားစွာဖြင့် တင်ပြအပ်ပါတယ်။ ခဏစောင့် ခဏစောင့် ကိုသိန်း သိန်း ခဏစောင့်။ Hello. ကရင်လက်နက်ကိုင် စည်းလုံးညီညွတ်ရေးကော်မတီ ရက်စွဲ 30 11 လပိုင်း 2021 အကြောင်းအရာ ဝမ်းနည်းကြောင်းသဝဏ်လွှာပေးပို့ခြင်း။ အထက်ပါအကြောင်းအရာကိစ္စနှင့်ပတ်သက်၍ 30 11 လပိုင်း 2021 ရက်နေ့၌ ကရင်လက်နက်ကိုင် စည်းလုံးညီညွတ်ရေးလုပ်ငန်းတွင် တတပ်တအားပါဝင်ဆောင်ရွက်သော 1019 BGF တပ်ရင်းမှူး စောလတ်တိတ် ရုတ်တရက် ကွယ်လွန်သွားကြောင်း ကြားသိရသဖြင့် ကရင်လက်နက်ကိုင် စည်းလုံးညီညွတ်ရေးကော်မတီ အနေဖြင့် ကျန်ရစ်သူ လုပ်ဖော်ကိုင်ဖက် ကျန်ရစ်သူ မိသားစုအားလုံးနဲ့အတူ ဝမ်းနည်းကြောင်း သဝဏ်လွှာ ပေးပို့အပ်ပါသည်။ တပ်ရင်းမှူး စောလသိန်း တစ်ယောက် ကောင်းရာသုဂတိ လန်းပါစေကြောင်း ဆုမွန်ကောင်း တောင်းအပ်ပါသည်။ ဥက္ကဋ္ဌ ကရင်လက်နက်ကိုင် စည်းလုံးညီညွတ်ရေးကော်မတီ စောကျော်နီ။ ယဆိကမိၣ်လၢသုကနၣ်ဝံၤလံနီၤ, အဃိန့ၣ်သုကနၣ်ဝံၤလံ, ဃ့ကညးလၢတံၤဖိသကိးဖိခဲလၢာ်ခဲဆ့ သု comment, ယကဖးသု comment တစဲးဖိ, ဒီးယပာ်လီၤဝံၤလံ, ဒီးသုကနၣ်ဝံၤလံ, ဒီးသုဆိကမိၣ်ဒ်လဲၣ်, comment လိာ်သးတစဲးနီၤ, ပကကွၢ်က့ၤလၢပှၤ comment ဖီခိၣ်, ပှၤဂၤမ့ၢ်ထံၣ်လၢကြၢးမၤယါလီၤဒီး ပကဘၣ် follow ပှၤအါဂၤတၢ်တဲလီၤ. ပမ့ၢ်ထံၣ်ပှၤအါဂၤတဲလၢတၢ်ဝဲတကြၢးမၤသးဒ်အံၤဘၣ်ဒီး ပကဘၣ် follow ပှၤအါဂၤအတၢ်ထံၣ်လီၤ. တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး, အဝဲမ့ၢ်ဒၣ်ယတၢ်ထံၣ်, ယတၢ်ဆိကမိၣ်, ယတၢ်ပဲာ်ထံနီၤဖး, နယတသးဆါယခိၣ်နၢ်နီတဂၤဘၣ်, ယတပာ်ဒံးပာ်ကမၣ်နီတဂၤဘၣ်, မ်တမံၤယအဲၣ်ဒိးသ့ၣ်ညါတၢ်ကရၢကရိတၢ်ဖံးတၢ်မၤန့ၣ် ပှၤမၤဝဲကၢ်လီၤန့ၣ် ယအဲၣ်ဒိးတဲကၢ်န့ၣ်လီၤ. သုမ့ၢ်ဒိးအတၢ်န့ၣ်ကျဲန့ၣ် န့ၣ်အိၣ်ကၢ်လီၤန့ၣ် ယအဲၣ်ဒိးနၢ်ပၢၢ်ကၢ်န့ၣ်အဃိန့ၣ်, တၢ်ဘျုး.